နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ် ဒီပုၢ်ဝဲၢ်တနံၤညါအံၤ ယကဟံးန့ၢ် Ukraine ဒီး Russia အဂ့ၢ်အကျိၤတစဲးဖိ. တၢ်ဂ့ၢ်တခါအံၤဟံးန့ၢ်ဝဲဒၣ်လၢ X အပူၤ ပှၤလၢအကွဲးလီၤတၢ်န့ၣ်ဒီး Anne Strike ကွဲးလီၤဝဲဒၣ်လၢအပူၤကွံာ် 8 နၣ်ရံၣ်လံ. ကွဲးဝဲဒၣ်လၢအဲကလံးကျိာ် အဃိသတးဒီးန့ၣ်ဒီး လၢ X အပူၤန့ၣ် အိၣ်ဒီးအဝဲဒၣ် တၢ် translate ဝဲဒၣ် direct လီၤ. အဃိန့ၣ် တၢ်ကွဲးတခါအံၤ အဝဲတထီဘး ကွဲးဝဲဒၣ်ဘၣ်ဃးဒီး Ukraine ကီၢ်ခိၣ် အတၢ်ကတိၤတစဲးဖိ ဘၣ်ဃးဒီးတၢ်အိၣ်သးလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. လီၤဂာ်ဘၣ်ယၤတၢ်ကတိၤတခါအံၤန့ၣ် Zelensky အဝဲကတိၤဝဲဒၣ် မ့ၢ်ဖဲအလဲၤလၢ France အကီၢ်န့ၣ်ဧါ လီၤဂာ်ဘၣ်ယၤ ဖဲန့ၣ်န့ၣ်ဒီး ပထံၣ်ဘၣ်လၢ ကီၢ်ခိၣ်ကီၢ်နၢ်ပၢ်တဘျုးဂၤညါလၢ Europe တကပၤန့ၣ် အဃိသတးဒီးန့ၣ် အတၢ်ကတိၤတခါအံၤန့ၣ် အဝဲ Anne Strike အဝဲကွဲးဝဲဒၣ်ကကးအံၤ တဲဝဲဒၣ်လၢ ประธานาธิบดี โวโลดีมีร์ เซเลนสกี ประกาศว่าเป้าหมายเชิงกลยุทธ์ของยูเครน ไม่ใช่การทำให้รัสเซียขาดแคลนน้ำมันเบนซิน တဲဝဲဒၣ်လၢ Zelensky န့ၣ် Ukraine ကီၢ်ခိၣ်အဝဲတဲဝဲဒၣ်ကကးအံၤ ပတၢ်တိာ်ပာ်န့ၣ် တမ့ၢ်လၢပက ဒုးလီၤတူာ်လီၤဆ့ဝဲဒၣ် Russia ဒီးအဝဲ gasoline အသိဘၣ်. အဝဲန့ၣ်တမ့ၢ်ပတၢ်တိာ်ပာ် အခိၣ်သ့ၣ်ဘၣ် တဲဝဲဒၣ် แต่เป็นการทำให้ยูเครนเป็นอิสระจากอิทธิพลของรัสเซีย တၢ်လၢပတၢ်တိာ်ပာ်အဒိၣ်ကတၢၢ်န့ၣ် ကကးအံၤဃီတဲဝဲဒၣ် ပအဲၣ်ဒိးဟ့ၣ် Ukraine န့ၣ် သဘျ့ကွံာ်လၢ Russia, ပတဘၣ်သးဟ့ Russia န့ၣ် ဟဲဂီၤစုဂီၤခီၣ်ပှၤကကးအံၤဘၣ်. ผู้นำยูเครนเน้นย้ำว่า เป็นครั้งแรกที่ประเทศกำลังเข้าใกล้ความสามารถในการผลิตขีปนาวุธสำหรับระบบป้องกันภัยทางอากาศ Patriot ภายในประเทศ ဒီးအဝဲကတိၤပာ်ဖျါစ့ၢ်ကီးဝဲဒၣ် တဲဝဲဒၣ်အဝဲအံၤမ့ၢ်ဝဲဒၣ် တၢ်ဆၢကတီၢ်အဂ့ၤကတၢၢ်ဘူးကတၢၢ်တဘျီလၢ Ukraine အဂီၢ်, လၢ Ukraine န့ၣ် ခဲခါအံၤန့ၣ်ဒီး ဖီၣ် အဝဲဒၣ်ဖီၣ်ကၠိ အမဲရကၤအတၢ်စုကဝဲၤလၢအမ့ၢ် Patriot န့ၣ် ဘူးထီၣ်ဖးဒိၣ်လံ. အဝဲအံၤန့ၣ် အဝဲ Zelensky ပာ်ဖျါဝဲဒၣ်မး အဝဲအံၤန့ၣ်မ့ၢ်တၢ်ခွဲးတၢ်ယာ်ဂ့ၤကတၢၢ်လၢပဂီၢ်လီၤ လၢ Patriot န့ၣ် ဘူးကအိၣ်လၢပစုပူၤလံ. เขายังชี้ให้เห็นถึงการขยายตัวครั้งใหญ่ในอุตสาหกรรมกลาโหม ဒီး Zelensky န့ၣ် အဝဲ ပာ်ဖျါထီၣ်စ့ၢ်ကီးဝဲဒၣ် ဘၣ်ဃးဒီးအသုဝဲ အတၢ်ဒီသဒၢဝဲၤကျိၤ အတၢ်ဟူးတၢ်ဂဲၤ အတၢ်ကဲထီၣ်ပာ်ထီသ့ၣ်တဖၣ် အဝဲတဲဝဲဒၣ်ကကးအံၤ โดยระบุว่ายูเครนกำลังผลิตโดรน 10 ล้านลำต่อปี และร่วมมือกับพันธมิตรเพื่อเพิ่มกำลังการผลิตเป็นสองเท่า ให้ได้ 20 ล้านลำต่อปี အဝဲန့ၣ်ဒုးပာ်ဖျါထီၣ်ဝဲဒၣ်လိၤလိၤလီၤ တဲဝဲဒၣ်လၢခဲခါအံၤ Ukraine အတၢ်ဒီသဒၢဝဲၤကျိၤန့ၣ် ကတ့ထီၣ်ဝဲဒၣ် drone တူၢ်သံသ့ၣ်တဖၣ်န့ၣ် တနံၣ်န့ၣ် အကကွဲၢ် 10 အဘ့ၣ်, အဘ့ၣ်အကကွဲၢ် 10 တနံၣ်န့ၣ် ဒီးကမၤအါထီၣ်ဝဲဒၣ်ဆူမဲာ်ညါတနံၣ်န့ၣ် တုၤလၢအဘ့ၣ်အကကွဲၢ် 20 န့ၣ်လီၤ. ပှၤတဂၤဧၢ, တစှၤဘၣ်နီၤ, တနံၣ်န့ၣ် အဘ့ၣ်အကကွဲၢ် 10 န့ၣ် နကလဲၤပာ်လီၤလီၢ်ဖဲလဲၣ် ပှၤတဂၤ နမ့ၢ်ရဲၣ်လီၤလၢတၢ်ပျီပူၤဒုးအီၣ်တၢ်လီၢ်ထံၣ်န့ၣ် တစှၤဘၣ်. အဃိသတးဒီးန့ၣ် အဝဲပာ်ဖျါထီၣ်ဝဲဒၣ်လိၤလိၤလီၤ. ဒီးပထံၣ်ဘၣ်လၢဒ်သိးဒီး အတဲဝဲဒၣ်အသိးန့ၣ်မ့ၢ်လီၤ. အ drone သ့ၣ်တဖၣ်န့ၣ် ခဲခါအံၤန့ၣ် အကဲထီၣ်တၢ်ကီတၢ်ခဲလၢ Russia အဂီၢ်ဖးန့ၣ် အဃိသတးဒီးန့ၣ် ကမၤအါထီၣ်ဝဲဒၣ်ဆူမဲာ်ညါတနံၣ်န့ၣ် တုၤလၢ အကကွဲၢ် 20 ညါ အဝဲန့ၣ်တစှၤဘၣ်. ဒီးလီၤဂာ်ဘၣ်ယၤလၢ အဝဲ Ukraine အတၢ်ဒီသဒၢဝဲၤကျိၤန့ၣ် ကတိၤသကိးတၢ်ဒီး Europe ထံကီၢ် ဘၣ်ဃးဒီးတၢ်စုကဝဲၤအဂ့ၢ်အကျိၤ လၢ တၢ်ဂ့ၢ်တဘျုးခါညါ ဘၣ်မနုၤအဃိသတးလဲၣ် ယထံၣ်ဘၣ်လၢလၢညါန့ၣ်ဒုး ယဆိကမိၣ်သး Europe န့ၣ် အတၢ်နာ်န့ၢ် Ukraine ဘၣ်တဘၣ်တအိၣ်ဘၣ်ဒၣ် မ့တမ့ၢ်ဘၣ်ခီန့ၣ်ဒီး နာ်အီၤဝဲတဘူၣ်ဘၣ်. ဒီးထံၣ်ဝဲဒၣ်လၢမ့ၢ်ကီၢ်တဘ့ၣ်လၢညါမး လၢညါန့ၣ် ထံၣ်ဝဲဒၣ်လၢ Ukraine မ့ၢ်ကီၢ်တဘ့ၣ်လၢ ကဲထီၣ်တၢ်ဝံတၢ်ယိးလၢဘၣ်ဖံးစၢၤဘၣ်မၤစၢၤ တခီတၢၤအီၤကကန့ၣ် ထံကီၢ်တနီၤနီၤဒုးကဒွးဝဲဒၣ်လၢအသီသီခါကန့ၣ်မး ဘၣ်ဆၣ်နာ်က့ခဲခါအံၤန့ၣ် ယဆိကမိၣ်သးလၢ ပှၤကွၢ်အီၤမုာ်ထီၣ်လံ ပှၤကွၢ်အီၤဂ့ၤထီၣ်လံ Europe ထံကီၢ်တနီၤနီၤ တၢ်နာ်န့ၢ်အီၤဘူးလံ. ပထံၣ်ဘၣ်လၢကီၢ်ခိၣ်ကီၢ်နၢ်တဘျုးဂၤညါခဲခါအံၤ အိၣ်ဃူထီၣ်ခးအီၤဘူးပဲ ဒ်သိးဒီးအမဲရကၤကီၢ်ခိၣ်သနာ်က့ ခါခါအံၤ ပထံၣ်ဘၣ်လၢ အတၢ်ပာ်သူၣ်ပာ်သးလၢ Ukraine ဖီခိၣ်န့ၣ် ဂ့ၤထီၣ်ဖးဒိၣ်ညါလံ တဲဆီလိၤလိၤမး. အပှၤမ့မ့ၢ်လၢညါန့ၣ်ဒုး Trump ကဲထီၣ်ကီၢ်ခိၣ်သီသီခါအံၤဟ့ အဝဲလဲၤမၤမုာ်လဲၤလိဝဲ Putin တဂၤသးဘျီ ဖဲန့ၣ်ခါ Zelensky ဒီးတၢ် ဘၣ်နာ်ဝဲရုၢ်ရုၢ် ပတီၢ်တုၤလၢတဟ့ၣ်ဝဲဒၣ်တၢ်စုကဝဲၤဘၣ်မနုၤမတၤ. အပှၤတခီညါယကွၢ် အဝဲ Trump န့ၣ် အတၢ်ဆီတလဲသးအိၣ်ထီၣ်ဖးညါ ပတီၢ်တုၤလၢဟ့ၣ်ဝဲဒၣ် Patriot Alliance န့ၣ် တဘီၣ်တလီၢ်ဘၣ်. အဃိသတးဒီးန့ၣ် ခီဖျိလၢ Europe ထံကီၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ Zelensky န့ၣ် အိၣ်ဒီးတၢ်ဂုာ်ကျဲးစၢးတပှၢ်ပှၢ်လီၤ. လၢကဒီသဒၢလီၤနီၢ်ကစၢ်သးအဃိသတးဒီးန့ၣ် ခါခါအံၤန့ၣ် ပှၤ ပကတဲတ့ၢ်မးလၢ တၢ်ဖံးသကိးမၤသကိးခါဆူညါအိၣ် ဝံၤဘျီန့ၣ် အတၢ်န့ၣ် အတကွီၣ်န့ၣ် ကလဲၢ်ထီၣ်လဲၢ်ထီၣ်ရုၢ်ရုၢ်လီၤ. ခီဖျိလၢအဝဲအတၢ်ဟူးတၢ်ဂဲၤလၢ Russia အဖီခိၣ်န့ၣ် ဘၣ်န့ၢ်ဝဲဒၣ် Europe ထံကီၢ်သ့ၣ်တဖၣ်န့ၣ် အသူၣ်အသး အဃိသတးဒီးန့ၣ် ယဆိကမိၣ်သးမုၢ်တနံၤ အဝဲမ့ၢ်နုာ်လီၤဘၣ်လၢ NATO အထံကီၢ်အပူၤန့ၣ်ဒုး ယဆိကမိၣ်သးတအၢဘၣ်, တအၢဘၣ်, ကကဲထီၣ်တၢ်မၤစၢၤ ကကဲထီၣ်တၢ်ဂံၢ်တၢ်ဘါလၢအဝဲ NATO အကျါဖးဒိၣ်ညါ. ဝံၤဘျီန့ၣ် တၢ်ကွဲးန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် Zelensky ยืนยันว่า ไม่มีพิกัดใดในดินแดนของผู้รุกรานที่เหลืออยู่อีกแล้ว ซึ่งการโจมตีอย่างแม่นยำของยูเครนจะเอื้อมไม่ถึง အဝဲ Zelensky တဲဝဲဒၣ်ခါခါအံၤန့ၣ် လၢပဒုၣ်ပဒါအကီၢ်ပူၤ တၢ်လီၢ်တတီၤမးလၢပလဲၤတတုၤဘၣ်န့ၣ် တအိၣ်လၢၤဘၣ်. ခါခါအံၤန့ၣ် အဲၣ်ဒိးစံးဝဲဒၣ်လၢကွၢ်ဖဲ ပကဘၣ်သးလဲၤဘၣ်သးန့ၣ် ပ drone န့ၣ် လဲၤယူၤတုၤတကုအသုဝဲသ့ၣ်တဖၣ်အကီၢ်န့ၣ်လီၤ. တအိၣ်နီတတီၤလၢၤဘၣ် ခါခါအံၤလၢပလဲၤတတုၤဘၣ်န့ၣ် ကနၤလီၤတၢ်တခါန့ၣ်. ဝံၤဘျီန့ၣ် တဲဝဲ เกี่ยวกับผลกระทบของปฏิบัติการเหล่านี้ต่อเศรษฐกิจรัสเซีย และถ้อยแถลงที่เกี่ยวข้อง เช่น คำกล่าวอ้างว่ายูเครนกำลังบังคับให้รัสเซีย ถอยกลับไปสู่ยุคกลาง หรือการขาดแคลนเชื้อเพลิงที่กำลังดำเนินอยู่ในมอสโก ประธานาธิบดียืนยันว่ารัฐบาลเขาไม่ได้สนใจการเปรียบเทียบ หรือถ้อยแถลงที่เกินจริงดังกล่าว အဝဲ Zelensky န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢ ခါခါအံၤန့ၣ်ဒီး ထံကီၢ်တနီၤနီၤ အဝဲကွၢ် Ukraine မး အဲၣ်ဒိးစံးဝဲဒၣ်လၢ Ukraine န့ၣ် မ့ၢ်ပှၤလၢအမၤဘၣ်ဒိဘၣ်ထံးဝဲဒၣ် Russia အမုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လီၤ. ဒုးဂုၤကဒါက့ၤ Russia ထံကီၢ်သ့ၣ်တဖၣ်န့ၣ် လၢ မ့ၢ်လၢသ့ၣ်မုၣ်အစိၤ, လၢမံသွ့အစိၤ, တမ့ၢ်လၢ gas အစိၤ, တမ့ၢ်လၢလီမ့ၣ်အစိၤလၢၤဘၣ်. ထံကီၢ်တနီၤနီၤန့ၣ် တဲဝဲဒၣ်ထံၣ်ပှၤလၢပဒုးလီၤကတုၤ ပဒုးဂုၤကဒါက့ၤ Russia အထံအကီၢ်, လၢ Russia အကီၢ်န့ၣ် တဘၣ်အိၣ်ဒီးသိဘၣ်. Zelensky တဲဝဲဒၣ်တၢ်ကတိၤသ့ၣ်တဖၣ်န့ၣ် သးတစ့ၢ်ဝံၤစါဘၣ်, တအိၣ်လၢသးခိၣ်နူာ်ပူၤဘၣ်. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအကတၢၢ်န့ၣ် တဲဝဲ แต่เน้นย้ำว่ารัฐบาลยังคงมุ่งเน้นเฉพาะการส่งมอบผลลัพธ์ทางทหาร และเชิงกลยุทธ์ที่เป็นรูปธรรมเท่านั้น တဲဝဲဒၣ်ခါခါအံၤန့ၣ် ပဝဲဒၣ် Ukraine န့ၣ် ပဟ့ၣ်ကၣ်ကဒါက့ၤ တၢ် ပဟ့ၣ်ကၣ်ကဒါက့ၤတၢ်ဒီး Russia လၢအကြၢး ဒီးအဘၣ်ဒီး Russia အမၤပှၤန့ၣ်လီၤ. အဝဲန့ၣ် Zelensky အတၢ်ကတိၤန့ၣ် ကတိၤဝဲဒၣ်ထဲထဲန့ၣ်, အဃိသတးဒီးန့ၣ် လၢအတၢ်ကတိၤပူၤန့ၣ် အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးကစီဒီလီၤ. တဲဝဲဒၣ် ခီပညီန့ၣ် ပှၤထံၣ်ဒိၣ်အီၤယဲ ပှၤမ့ၢ်တဲလိၤလိၤ ပှၤထံၣ်ဒိၣ်အီၤလၢခီဖျိလၢအဝဲတၢ်ဟူးတၢ်ဂဲၤခါခါအံၤန့ၣ် ဒုးကဲထီၣ်တၢ်ကီတၢ်ခဲ ဒိၣ်ဒိၣ်မုၢ်မုၢ်လၢ Russia အဂီၢ်, Russia ကီၢ်ခါခါအံၤန့ၣ် သိန့ၣ် အပှ့ၤအူယူၤခးသၣ်ဃီလီၤ. ဒ်သိးဒီး Crimea န့ၣ် တဲဝဲဒၣ်ခါခါအံၤန့ၣ် သိလၢ Crimea တၢ်လီၢ်လၢအဝဲ Russia လဲၤဂုာ်ဆူၣ်ဝဲဒၣ်န့ၣ်မး, ခါခါအံၤန့ၣ် တဲဝဲဒၣ် ပှၤဆါသိအလီၢ်န့ၣ် မီတကါတလိၣ်လဲၤရဲၣ်လီၤသးလၢၤဘၣ် ခါခါအံၤန့ၣ်မး, တလိၣ်လဲၤရဲၣ်လီၤသးဘၣ်န့ၣ် တမ့ၢ်လၢခီဖျိလၢ သိအါ သိယၢလံတမ့ၢ်ဘၣ်, ခီဖျိလၢ အဝဲမၤအူယူၤခးသၣ်ထီၣ်ဝဲဒၣ်သိပှ့ၤထံၣ်ဒီး ပှၤလဲၤဘိလီၤက့ၤသိတမုာ်လၢၤဒီး သိအပှ့ၤဒိၣ်တလၢကကန့ၣ်န့ၣ်, အဃိသတးဒီးန့ၣ်ဒီး Zelensky န့ၣ် တဲဝဲဒၣ်လၢပှၤမ့ၢ်တဲပှၤ, ပှၤမ့ၢ်ပတြၢၤပှၤဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ကလဲၣ်ကလဲၣ်သနာ်က့န့ၣ် တအိၣ်လၢပခိၣ်နူာ်ပူၤဘၣ်. ခါခါအံၤခီန့ၣ်ဒီး တၢ်လၢပမၤန့ၣ် မ့ၢ်ဒၣ်ပဟ့ၣ်ကၣ်ကဒါက့ၤတၢ်ဒီး Russia လၢအမၤပှၤသ့ၣ်တဖၣ်အဃိ ပမၤကၣ်ကဒါက့ၤအီၤ, ပဟ့ၣ်ကၣ်ကဒါက့ၤအီၤသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Anne Strike အတၢ်ကွဲး ဖဲအပူၤကွံာ် 8 နၣ်ရံၣ်န့ၣ်လီၤ. ဒီးမ့ၢ်ဆဲးခဲလီၤ ဒ်သိးဒီးအဝဲ တဲဝဲဒၣ်လၢ Zelensky အတၢ်ကတိၤမး တဲဝဲဒၣ်လၢ ပတၢ်တိာ်ပာ်ဒုးတမ့ၢ်လၢပကဒုးလီၤတူာ်လီၤဆ့ Russia ကီၢ်ဒီးသိတမ့ၢ်ဘၣ်. ပတတိာ်ပာ်ကန့ၣ်ဘၣ်. ခါခါအံၤန့ၣ် တၢ်လၢပလိၣ်ဘၣ်အဒိၣ်ကတၢၢ်န့ၣ် ပတဘၣ်သးဟ့ၣ် Russia န့ၣ် ဟဲမၤဘူးမၤတံၢ်ပှၤဘၣ်, ဟဲဂီၤစုဂီၤခီၣ် ဟဲဂုာ်န့ၢ်ဆူၣ် ပတၢ်လီၢ်တၢ်ကျဲကကအံၤဘၣ်. အဝဲန့ၣ်မ့ၢ်ပတၢ်တိာ်ပာ်အခိၣ်သ့ၣ်လီၤ တဲဝဲ. အဃိသတးဒီးန့ၣ်ဒီး ခါခါအံၤကယဲၢ်မ့ၢ်တၢ်လီၢ်လၢ Russia အကီၢ်န့ၣ် ယီၤဖဲလဲၣ် လဲၤဖဲလဲၣ် ထီဖဲလဲၣ်န့ၣ် တအိၣ်လၢပလဲၤတတုၤဘၣ်န့ၣ် တအိၣ်နီတပူၤလၢၤဘၣ်. အဃိသတးဒီးန့ၣ်ဒီး နီၢ်ကီၢ်န့ၣ် Zelensky အတၢ်ကတိၤလၢအပူၤကွံာ်န့ၣ် ယနီၣ်ဘၣ်အိၣ်တထံၣ်ဒံး အဝဲတဲဝဲဒၣ်ပဘၣ်စံးဘျုးဘၣ် Russia ခီဖျိလၢအတၢ်ဟဲမၤဆူၣ်ပှၤကကအံၤအဃိန့ၣ် ဒုးပှ့ၤဒုးကျၢၤထီၣ်က့ၤပဝဲဒၣ် Ukraine ကီၢ် ခီဖျိလၢအဝဲအတၢ်ဟဲဂီၤစုဂီၤခီၣ် ဟဲပၢဆူၣ် ဟဲဒုးပှၤအဃိန့ၣ်ဒီး ပကဲထီၣ်က့ၤထံကီၢ်တဘ့ၣ်လၢ ပဂုာ်ကျဲးစၢးတပှၢ်ပှၢ် လၢပကပှ့ၤပကကျၢၤထီၣ်အဂီၢ်န့ၣ်လီၤ. အဃိသတးဒီးန့ၣ် ဘၣ်ဒီးမ့ၢ်တမၤပှၤကကန့ၣ်ဘၣ်န့ၣ် ပတပှ့ၤပတကျၢၤထဲထဲအံၤဘၣ်. အတၢ်ကတိၤန့ၣ် ကကန့ၣ်န့ၣ် အိၣ်တထံၣ်က့ၤ. Okay ယၤဒီး အဝဲအံၤမ့ၢ်ဝဲဒၣ် Zelensky အတၢ်ကတိၤ ကတိၤလီၤဝဲဒၣ်ဖဲ ထံကီၢ်ခိၣ်နၢ်သ့ၣ်တဖၣ်အကျါန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.